လံာ်စီဆှံလၢတၢ်ကစီၣ်အဂီၢ် အ့းဖ့းစူး အဆၢဒိၣ် 5 အဆၢဖိ 16 တုၤလၢ 17, အ့းဖ့းစူး အဆၢဒိၣ် 5 အဆၢဖိ 16 ဒီး 17. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. မၤသးဒ်န့ၣ်ဒီး ကဲထီၣ်လၢပှၤဟးဂီၤဖိတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. အ့းဖ့းစူး အဆၢဒိၣ် 5 အဆၢဖိ 16 ဒီး 17. ခံဆၢတဆၢမ့ၢ်ဝဲ 1 သ့းစၤလနံ အဆၢဒိၣ် 4 အဆၢဖိ 16, 17, 1 သ့းစၤလနံ အဆၢဒိၣ် 4 အဆၢဖိ 16 ဒီး 17. အဂ့ၢ်ဒ်အံၤ, ကစၢ်အကစၢ်ဒၣ်ဝဲကဟဲလီၤလၢမူခိၣ် အိၣ်ဒီးတၢ်ကိးပသူ, ဒီးကလူးအခိၣ်တဂၤအကလုၢ်သီၣ်, ဒီးအိၣ်ဒီးယွၤအကွဲး, ဒီးပှၤလၢအသံလၢခရံာ်အပူၤတဖၣ်န့ၣ် ကဂဲၤဆၢထၢၣ်ဆူဝဲ. တုၤနုၤတစု, ပှၤလၢအမူဒီးအိၣ်ဒံးပဝဲဒၣ်အံၤ, တၢ်ကထုးထီၣ်န့ၢ်ပှၤတပူၤဃီဒီးအဝဲသ့ၣ် ဆူတၢ်အၢၣ်အပူၤ, ဒ်သိးပကသဂၢၢ်ကစၢ်လၢမူကပိာ်လိၤ, ဒီးပကအိၣ်ဒီးကစၢ်အစိၤစိၤအဃၣ်ဃၣ်ဒ်န့ၣ်လီၤ. 1 သ့းစၤလနံ အဆၢဒိၣ် 4 အဆၢဖိ 16 ဒီး 17. ခဲအံၤ ပဝဲကိးဂၤဒဲးအဂီၢ် ပှၤကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါလၢ သရၣ်မုၣ် Flora ခွါန့ၣ်လီၤ. မ်ပကအိးထီၣ်သကိးပသးအတြဲၤဒီးကနၣ်သကိးတက့ၢ်. ပစံးဘျုးကစၢ်ယွၤ ဒီးပစံးထီၣ်ပတြၢၤကစၢ်ယွၤအမံၤလီၤ. အဂ့ၢ်ဒ်အံၤ, မ့ၢ်အဝဲဒၣ်ပာ်မူဒံးပှၤ ဟ့ၣ်ပှၤတၢ်ခွဲးတၢ်ယာ်အဃိဒီးန့ၣ် ပအိၣ်မူဘၣ်ဒံးတုၤလၢမုၢ်တနံၤညါအံၤ တစုလီၤလီၤဆီဒၣ်တၢ် မ့ၢ်အဝဲဒၣ်ဟ့ၣ်ပှၤတၢ်ခွဲးတၢ်ယာ်အဃိဒီးန့ၣ်န့ၣ် ပဟဲဘၣ်ပဝဲဆူယွၤအတၢ်လုၢ်လီၢ်လၢအမ့ၢ်ဝဲဒၣ်တၢ်စီဆှံအလီၢ်ဒီး ပဒိးန့ၢ်ဘၣ်တၢ်ခွဲးတၢ်ယာ်လၢတၢ်ဘူၣ်ထီၣ်ဘါထီၣ်ဒ်သိးအံၤအဃိန့ၣ်လီၤ. တၢ်မၤကၢၢ်တနံၤန့ၣ်န့ၣ် ပဝဲခရံာ်ဖိတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ပဝဲကျိန့ၣ် ပမၤနံၤတဝာ်တၢ်ဒုၣ်တၢ်အီၣ်ဘါထုကဖၣ်လီၤ. ဒီးဒ်ညီနုၢ်အသိးလီၤ, ပပာ်လီၤကွဲးလီၤပတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်လီၤ. ပှၤဘၣ်ကီဘၣ်ခဲအဂီၢ်, ပှၤသူၣ်ပှၢ်သးစ့အဂီၢ်, ပှၤအိၣ်ဆူၣ်အိၣ်ဆါအဂီၢ်, လၢအကျါန့ၣ်န့ၣ် ပှၤလၢအလူၤအသးရီမၤအတၢ် လဲၤကနူၤစ့ကပၤသ့ၣ်တဖၣ် သးမုာ်သးခုလၢတၢ်အီၣ်တၢ်အီဒီး တၢ်လိာ်ခိၣ်လိာ်ကွဲတၢ်မနုၤမတၤအိၣ်ဒ်န့ၣ်, အိၣ်ဒ်န့ၣ်ဒီး ပဘါထုကဖၣ်စၢ်ဒၣ်ဝံၤဒီး ဖဲလၢ တုၤက့ၤလၢပကတိၤသကိးတၢ်သ့ၣ်နီၤ အဆၢကတီၢ်န့ၣ်န့ၣ် သရၣ်မုၣ်ခဲရၢၣ်န့ၣ် တဲထီၣ်ဝဲဒၣ်ဒ်အံၤဘၣ်နီၤ. တဲထီၣ်ဝဲဒၣ်ဒ်အံၤစံးတၢ်န့ၣ် တၢ်အိၣ်အသးမၤအသးလၢခ့ခါဆၢကတီၢ်ခဲအံၤ တၢ်ကစီၣ်လၢ မံၤဟူသၣ်ဖျါ ပှၤကိးဂၤဒဲးဃၣ်ဃၣ်သ့ၣ်ညါဝဲဒီးလီၤသးစဲန့ၣ်အိၣ်ဝဲဒၣ်အဃိဒီး အဝဲတဲဝဲဒၣ်ဒ်လဲၣ်. ပကြၢးဃ့ဘါထုကဖၣ်စ့ၢ်ကီးတၢ်လၢ ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်လၢအဖျဲးအစဲၣ်နီၤ ဒီးအဂ့ၤဝဲသ့ၣ်တဖၣ် အနုာ်လိၤအနၢ်လိၤသ့ၣ်တဖၣ် အသ့ၣ်ညါထူသ့ၣ်ညါယွၤသ့ၣ်တဖၣ်အဂီၢ်စ့ၢ်ကီးလီၤ. အဂ့ၢ်ဒ်အံၤန့ၣ် မုၣ်ကီၤလံၢ်န့ၣ် ဘီၣ်ဆၣ်ဟးချုးအထဲ ပှၤလၢအဂ့ၤကတၢၢ်တရၢ ပှၤလၢအနၢ်လိၤကတၢၢ်တရၢဒီး မၤဒၢၣ်ဝဲလီၤ. ပမ့ၢ်တဲလီၤထဲန့ၣ်ဆိရင် ပှၤဂီၢ်မုၢ်စ့ၢ်ကီးန့ၣ် ကသ့ၣ်ညါဝဲလီၤ. မုၢ်နံၤမုၢ်သီသ့ၣ်တဖၣ်အံၤန့ၣ် ပဝဲလီၤဆီဒၣ်တၢ် ကညီကလုာ်သ့ၣ်တဖၣ်န့ၣ်န့ၣ် ပသးလီၤဘှံး ပသးသ့ၣ်ဖး ပလီၤကီဘၣ် ပသးတမုာ် ခီဖျိလၢပအိၣ်ဒီး ပဖိဒိၣ်စၢ်လံၤ ပပှၤကလုာ်သူၣ်ဘီၣ်သးစၢ် လၢအဘၣ်လဲၤပူၤကွံာ်ဟီၣ်ခိၣ် လၢတၢ်ဂ့ၢ်အၢအဃိန့ၣ်မး တဖဲလၢပမ့ၢ်က့ၤကွၢ်ကဒါက့ၤ ပှၤထုးလီၤပျၢ်န့ၢ်ပှၤန့ၣ် video clip ဖိသ့ၣ်တဖၣ်န့ၣ်န့ၣ် ပထံၣ်ဘၣ်လၢ ဖိသၣ်တဂၤအံၤန့ၣ်န့ၣ် အသူၣ်ဂ့ၤအသးဝါ သ့ၣ်ညါထူသ့ၣ်ညါယွၤ အဲၣ်ထူအဲၣ်ယွၤ ပာ်ဒိၣ်ထူပာ်ဒိၣ်ယွၤ အမိၢ်အပၢ်သ့ၣ်ညါဝဲအါကံလီၤ. အပှၤကလုာ်ပှၤကညီန့ၣ် အဝဲဒၣ်သဆၣ်ထီၣ်ဝဲဒၣ်အဆံဒ်သိးဒီး ကအိၣ်က့ၤဒီးတၢ်ပာ်သးတဖျၢၣ်ဃီလၢအတၢ်သးဝံၣ်အပူၤ, အဝဲအံၤန့ၣ် တၢ်သ့ၣ်တဖၣ်ခဲလၢာ်အံၤန့ၣ် လီၣ်ဖျါဝဲဒၣ်လၢ ပှၤဖိသၣ်ဝဲအံၤအသးဆး မ့ၢ်ဖိသၣ်လၢအနၢ်လိၤ မ့ၢ်ဖိသၣ်လၢအဖျဲးတဂၤလီၤ. အဝဲသိၣ်လိယုၢ် ပှၤသးစၢ်သ့ၣ်တဖၣ် လၢတၢ်သူၣ်ဝံၣ်သးဆၢဝဲ အမဲာ်သၣ်ဘိအဆၣ်န့ၣ် smiling face လီၤအဲၣ်တကလုာ် အန့ၣ်စးဟဲဖျါလီၤလီၤ. အဃိဒီးန့ၣ် ဘၣ်တဘျီတခီၣ်န့ၣ်န့ၣ် ဟဲပိာ်ဘၣ်က့ၤပသးလၢ ပတၢ်စူၢ်ပတၢ်နာ်န့ၣ် မၤသးကဒံကဒါလီၤအသးယၤဘၣ်. အိ ကစၢ်သးဘိယွၤဧၢ, ဖိတဂၤအံၤန့ၣ်န့ၣ် သ့ၣ်ညါနၤထဲန့ၣ်ညါ, မၤဂ့ၤမၤဘျုးတၢ်, အိၣ်မူ, သ့ၣ်ညါပှၤသူၣ်ပှၤသးက့ ပှၤဖိဒံဖိသၣ်မၤတၢ်ဂ့ၤတၢ်ဝါသ့ၣ်တဖၣ်လၢတၢ်အိၣ်ဖှိၣ်အပူၤ ကစၢ်ဧၢ, ဘၣ်မနုၤအဃိလၢနပျဲအဘၣ်က့ၤအိၣ်ဘှံးန့ၣ်လၢ တၢ်ဂ့ၢ်ကီဖးဒိၣ်ဒ်သိးအံၤလဲၣ်. မၤသးဒ်သိးပပာ်ဒ့ၣ်ပာ်ကမၣ်လၢ ယပာ်ဒ့ၣ်ပာ်ကမၣ်လၢကစၢ်ယွၤအဖီခိၣ်န့ၣ် ဟဲအိၣ်ထီၣ်လၢယသးပူၤဒၣ်လဲာ်ထဲန့ၣ်ညါဘၣ်နီၤ. အဝဲအံၤန့ၣ် မ့ၢ်ဝဲဒၣ်စဲးတၢ်အဒိတခါလၢ မုၢ်နံၤမုၢ်သီသ့ၣ်တဖၣ်အံၤန့ၣ် အၢဝဲသီဝဲဒိၣ်နီၢ်မးလီၤ ဆိုတဲ့အကြောင်း န့ၣ်န့ၣ် မ့ၢ်ပမၤသ့ၣ်နီၣ်ထီၣ်က့ၤပသးန့ၣ်လီၤ. အဃိဒီးန့ၣ် တၢ်မၤလိလၢပကမၤလိသကိးအီၤလၢကတီၢ်နၣ်ရံၣ်အံၤန့ၣ်န့ၣ် အဝဲန့ၣ် ယဃုထၢယဲဒီးယကတဲာ်ကတီၤထီၣ်ယသးန့ၣ် မ့ၢ်ဝဲဒၣ် လံာ်အ့းဖ့းစူးအဆၢဖးဒိၣ် 5 အဆၢဖိ 16 တုၤလၢ 17 န့ၣ်လီၤ. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်မ့ၢ်အအၢအသီလီၤ. မၤသးဒ်န့ၣ်ဒီး ကဲလၢပှၤဟးဂီၤဖိတဂ့ၤ, ကဲထီၣ်ပှၤဟးဂီၤဖိတဂ့ၤ. မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. အဃိသတးဒီးခဲအံၤန့ၣ်န့ၣ် ပကနီၤဖးလီၤလံာ်စီဆှံအဆၢဖိဝဲအံၤတကူၣ်တကူၣ်တကူၣ်ဒီး ပကဆိကမိၣ်ထံခီပညီဒီး မ်ပကဟံးန့ၢ်သကိးပသး အတၢ်ဂံၢ်တၢ်ဘါအသး အတၢ်ကူၣ်သ့သးဆး တၢ်သ့ၣ်ညါထူသ့ၣ်ညါယွၤအဂ့ၢ် ဒ်သိးဒီးလၢပကလဲၤကဒီးတၢ်လၢမုၢ်နံၤဆူညါန့ၣ် အိၣ်ဒီးဂံၢ်ဘါဂၤလီၤဆီဒၣ်တၢ်လၢပတၢ်သ့ၣ်ညါထူသ့ၣ်ညါယွၤ ပထူဂ့ၢ်ယွၤကျိၤတကပၤန့ၣ်တက့ၢ်. အဆိကတၢၢ်တခါန့ၣ် မ့ၢ်ဝဲဒၣ် ပှ့ၤက့ၤအဆၢကတီၢ်တက့ၢ်. ပှ့ၤက့ၤအဆၢကတီၢ်တက့ၢ်. ပှ့ၤက့ၤအဆၢကတီၢ်စံးတၢ်န့ၣ် အခီပညီမနုၤလဲၣ်. တၢ်ဆၢကတီၢ်လၢအအိၣ်ဒီးနၤ လၢအခဲလီၤလီၤဆဲးအိၣ်လၢနစုပူၤဝဲအံၤန့ၣ်န့ၣ် သူအီၤအိၣ်ဒီးခီအိၣ်ဒီးပညီတက့ၢ်. သူအီၤအိၣ်ဒီးဘျုးအိၣ်ဒီးဖှိၣ်တက့ၢ်. မၤလ့ၤသူမၤလ့ၤကါအီၤတဂ့ၤ, မၤလၢာ်ဂီၤကလီအီၤကလီကလီတဂ့ၤ. အခီပညီန့ၣ် မ့ၢ်ဝဲဒၣ်ဒ်န့ၣ်န့ၣ်လီၤ. ဖဲအံၤန့ၣ်န့ၣ် ယသးအိၣ် တဲပၠးသုလၢယတၢ်တဲဖိတဘိ အဝဲန့ၣ်န့ၣ် မ့ၢ်ဝဲဒၣ် ယထီၣ်တၢ်မၤလိအပူၤန့ၣ်န့ၣ် ယမူဒါတၢ်မၤ, ယမူဒါတၢ်မၤ တၢ်တဲဖိအဝဲန့ၣ်န့ၣ် အခိၣ်တီန့ၣ် ကိးဝဲဒၣ်လၢ လၢၢ်ယူၤအီၤဖီစ့ဖီထူ စံးဒၣ် ကညီကျိာ်တၢ်တဲဖိဘၣ်နီၤ. ဖဲတၢ်တဲဖိဝဲအပူၤန့ၣ် တဲဝဲဒ်လဲၣ်ဆိုတော့ ပှၤကညီလၢပျၢၤတဂၤန့ၣ် အဝဲဒၣ်န့ၣ် လဲၤဆ့ၣ်နီၤအိၣ်ဘၣ်လၢ လၢၢ်တဖျၢၣ်အလိၤလီၤ. တုၤ တမ့ၢ်တမ့ၢ် ယသးပ့ၤနီၣ်တစဲး အဝဲဆၣ်ဟးဝ့ၤဝီၤတကလုာ်ဒုး ဟးတကလုာ်တၢ်ဆၢကတီၢ်လၢာ်န့ၢ်အီၤတဘီန့ၣ် လဲၤအိၣ်တ့ၢ်လၢပှၢ်လၢ်ကျါ, မုၢ်ဆံးန့ၢ်အီၤလၢပှၢ်လၢ်ကျါ, အဃိဒီးအဝဲလဲၤဆ့ၣ်နီၤလၢလၢၢ်တဖျၢၣ်အလိၤ, လၢၢ်တဖျၢၣ်အလိၤဒီး တုၤမ့ၢ်လၢဘူးလီၢ်လၢမုၢ်ကဆ့ၣ်ထီၣ်န့ၣ် လၢၢ်ဝဲန့ၣ်န့ၣ် ပှ့ၤထီၣ်ဝဲဒၣ် ဆံဆံ ဆံဆံဒီး ယူၤထီၣ်စါန့ၣ် အဝဲအီၤန့ၣ်မ့ၢ်လၢအဆ့ၣ်နီၤအိၣ်လၢလၢၢ်အဖီခိၣ်အဃိဒီး အဝဲပာ်လီၤဝဲဒၣ်လီၤ. လၢၢ်ဝဲန့ၣ်လဲၤယူၤဝဲဒၣ်လၢတၢ်လီၢ်မနုၤလဲၣ်ဆိုတော့အခါန့ၣ် ဖီစ့ဖီထူ မဲထီၣ်ဒီးအိၣ်ဝဲဒၣ်တၢ်လီၢ်တကရူၢ်ဘၣ်ဒီး အဝဲန့ၣ်န့ၣ် လဲၤတုၤဖဲန့ၣ်ဒီး စီၢ်လီၤဒီး လၢၢ်အဝဲန့ၣ်န့ၣ် စဒၣ် အီၣ်ဖီစ့ဖီထူတရၢန့ၣ်လီၤ. မ့မ့ၢ်ဒီး ပှၤလၢပျၢၤတဂၤအံၤအီၤန့ၣ်န့ၣ် မၤမနုၤလဲၣ်ဆိုတော့အခါဒီး ကၢ်ကွၢ်ကီ ဖီစ့ဖီထူန့ၣ် တၢ်တၢ်တန့ၢ် တၢ်တၢ်တန့ၢ်ဘၣ်ဒီး ထၢဝဲလၢလၢၢ်အခါကဒီးခိၣ်ကဒီးလၣ်န့ၣ်လီၤ. အဝဲအံၤန့ၣ် ယတနၢ်ပၢၢ်ခီပညီ, အဃိဒီးသုဝဲပှၤဂီၢ်မုၢ်မိၢ်ပၢ်သရၣ်သမါသ့ၣ်တဖၣ် သုမ့ၢ်သ့ၣ်ညါခီပညီအဃိဒီး အဝဲန့ၣ်ဝံသးစူၤ မၤစၢၤယၤတဲပၠးစ့ၢ်ကီးယၤတက့ၢ်. အခီပညီန့ၣ် ပှၤတဂၤအဝဲအံၤန့ၣ် မၤတၢ်တခါခါလီၤ. လဲၤတုၤလၢဖီစ့ဖီထူကရူၢ်အကျါန့ၣ် ဘၣ်ဆၣ်တုၤမ့ၢ်တၢ်ဆၢကတီၢ်ဘၣ်ဒီး အဝဲဟဲက့ၤဆ့ၣ်နီၤအိၣ်ဝဲဒၣ်လၢလၢၢ်အဖီခိၣ်န့ၣ် သမဲာ်ကဒဲးဒီး လၢၢ်န့ၣ် အဝဲဒၣ်ပှ့ၤထီၣ် စ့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 ဒီး က့ၤကဒါက့ၤဝဲဆူအလီၢ်န့ၣ်လီၤ. ဒီးပှၤတဂၤအဝဲအံၤ ယတုၤဆူအလီၢ်လီၤ. မၤကဒီးပှၤအဂၤတဂၤအီၤန့ၣ်စ့ၢ်ကီး မၤဒိးမၤပိာ်ထွဲအဆံအီၤလီၤ. အခီပညီတၢ်လၢပှၤတၢတဂၤဟဲက့ၤနီၤဟ့ၣ်အဝဲသ့ၣ်မုၢ်ရှဲးယၤဖိတဂၤတစဲးန့ၣ် အသးတမံအဃိသတး အဝဲကလဲၤဝဲဒီး လဲၤဆ့ၣ်နီၤအိၣ်ပိာ်ပှၤလၢတၢတဂၤအဆံလၢလၢၢ်အလိၤ, ဒီးတုၤမ့ၢ်လၢၢ်အဝဲန့ၣ်န့ၣ် ယူလီၤဒီး လဲၤတုၤဆူဖီစ့ဖီထူအအိၣ်န့ၣ် အဝဲဒၣ်စ့ၢ်ကီး လဲၤတုၤဘၣ်ဝဲဒၣ်လီၤ. ဖဲအံၤနၢန့ၣ်န့ၣ် ပှၤခံဂၤတဂၤအံၤနၢန့ၣ်န့ၣ် တၢ်ကွဲးအဂ့ၢ်ဒ်လဲၣ်. မတၤတဂၤန့ၣ် ကၢ်ဖီစ့ဖီထူန့ၣ် တၢ်တၢ်တန့ၢ် တၢ်တၢ်တန့ၢ်ဘၣ်ဒီး ကၢ်ဝဲဖဲန့ၣ် ကြူၢ်ကြူၢ်တဒ့စဲ တဒ့စဲ တဒ့စဲ တဒ့စဲလီၤ. လၢၢ်န့ၣ်ပှ့ၤထီၣ်ဆံးဆံး, အဝဲတဟဲက့ၤဘၣ်ဆူလၢၢ်အဖီခိၣ်ဘၣ်ဒီး လၢၢ်က့ၤယူၤဝဲဆူအလီၢ်လီၤ. ဒီးအဝဲအီၤန့ၣ်အိၣ်တ့ၢ်လီၤ. ခီပညီန့ၣ်န့ၣ် အဝဲမၤတၢ်တခါခါ, မၤတၢ်တခါခါအဝဲန့ၣ်တဘျီဃီန့ၣ် တအိၣ်ဒီးတၢ်ပာ်ပနီၣ်အသးလၢတၢ်ဆၢကတီၢ်ဘၣ်. မၤဝဲဒီးအသးလီၤသပ့ၤဒီး အသးန့ၣ်နုာ်လီၤဒၣ်ဖဲတၢ်ဝဲန့ၣ်အပူၤ, သးပ့ၤနီၣ်တၢ်ခဲလၢာ်, လၢၢ်အီၤန့ၣ် ဟ့ၣ်လီၤအဆဲးပျးမၤသီၣ်လီၤအကလုၢ်, အဝဲတနၢ်ဟူထွဲဝဲဘၣ်, အဃိဒီးအဝဲအိၣ်တီၢ်ဝဲလီၤ. အဝဲပှၤန့ၣ် ယဃံနံၤဒ်လဲၣ်ဆိဒီးဂၤ, မုၢ်မဆါတနံၤညါအံၤန့ၣ် အဝဲသ့ၣ်တဖၣ်န့ၣ် ပကွၢ်လီၤ ပ phone ဖိတၢ်ဖိဒီး ပကွၢ်တၢ်ကစီၣ်မ့ၢ်ဂ့ၤ, မ့တမ့ၢ်သၢပျၢၤဒီး ပလူၤချုးမၤလိတၢ်မ့ၢ်ဂ့ၤဒီး ပသးပ့ၤနီၣ်ပသးလီၤ. တၢ်ဆၢကတီၢ်ဘၣ်တခါတဘျီဃီ မ့ၣ်အူသံဖြးနဲတဘျီဃီန့ၣ် အိၣ် ယတဖီၣ်ဘၣ်မ့ၤဒံးဘၣ်, ယတဒိလီၤဘၣ် ယ rice cooker ဒံးဘၣ်, တၢ်မၤအသးဒီးပှၤဒ်န့ၣ် အဝဲအံၤန့ၣ် တၢ်ဆၢကတီၢ်ပတပာ်လုၢ်ပာ်ပှ့ၤအီၤ ပအိၣ်သူၣ်ပ့ၤနီၣ်သးပ့ၤနီၣ် ပသးတနီၣ်ပသး လၢပကပာ်တံၢ်ဃာ်တၢ်ဆၢကတီၢ်လၢအလီၢ်အကျဲဘၣ်အဃိ ပအိၣ်တ့ၢ်အဃိဒီးန့ၣ် ပရှုံးပတဲဒ်န့ၣ် ပဝဲသ့ၣ် အဝဲန့ၣ်န့ၣ် အခီပညီမ့ၢ်ဝဲဒၣ်ဒ်န့ၣ်န့ၣ်လီၤ. အဃိဒီးန့ၣ် ပကထံၣ်ဘၣ်ပဝဲစ့ၢ်ကီးန့ၣ်လီၤ. လၢလံာ်စီဆှံအပူၤန့ၣ်န့ၣ် မုၣ်ကနီၤဆံဆၢၣ်ဂၤအဂ့ၢ်န့ၣ် အဝဲအံၤန့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်သိၣ်လိ အပျဲၢ်အဘီၣ်ဒီးမုၢ်မဆါတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ဒ်သိးဒီးလၢ ပကပာ်ကဲတၢ်ဆၢကတီၢ် ပကပာ်လုၢ်ပှ့ၤတၢ်ဆၢကတီၢ်အဂီၢ်န့ၣ်လီၤ. မုၣ်ကနီၤယဲၢ်ဂၤလၢအသးဆးန့ၣ် တုၤမ့ၢ်တလးမူးပိာ်ခွါဟဲဒီး အဝဲသ့ၣ်ပိာ်ထွဲထီၣ်တလးမူးပိာ်ခွါအဆံဒီး နုာ်လီၤဝဲဒၣ်ဆူတၢ်ဆိၣ်ဂ့ၤအဒၢးပူၤလီၤ. ဘၣ်ဆၣ်လၢအဘျံးကဒါတကပၤန့ၣ် သးစၢ်မုၣ် ပိာ်မုၣ်သးစၢ်ဆံဆၢၣ်ဂၤလၢအသးတဆးဘၣ်, တကတီၤတၢ်ဆၢကတီၢ်ဘၣ်, သူၣ်ပ့ၤနီၣ်သးပ့ၤနီၣ်အသး ဖဲတၢ်တမံၤမံၤလၢအမၤဝဲဒီးအသးစဲဝဲန့ၣ် အဃိဒီးအဝဲသ့ၣ်တ ready ဘၣ်. တုၤမ့ၢ်တလးမူးပိာ်ခွါမၤသီၣ်အကလုၢ်ဒီးဟဲဝဲဒၣ်ဒီးပှၤပိာ်ထီၣ်အဆံဒီး ပှၤလဲၤနုာ်ဆူတၢ်ဆိၣ်ဂ့ၤအဒၢးပူၤန့ၣ် အဝဲသ့ၣ်တလဲၤဘၣ်ဝဲဘၣ်. ဟဲစ့ၢ်ကဒါစ့ၢ်ဝဲနီၢ်မုၢ်နီၢ်ကၠး, အဃိဒီးဖဲလၢအလဲၤဒိတကျိာ်ပဲတြီန့ၣ် တလးမူးပိာ်ခွါန့ၣ် စံးဆၢအီၤလၢ ယတသ့ၣ်ညါသုဘၣ်. အဝဲအံၤန့ၣ် မ့ၢ်ဝဲဒၣ် ပိာ်မုၣ်လၢအဟးဂီၤ, ပိာ်မုၣ်လၢအသးတဆး, လၢအတပာ်ကဲပာ်လုၢ်ပာ်ပှ့ၤတၢ်ဆၢကတီၢ်ယဲၢ်ဂၤ အတၢ်ဟးဂီၤအဂ့ၢ်အကျိၤလၢ ဖိဒံဖိသၣ်ဒၣ်လဲာ်န့ၣ် သ့ၣ်ညါပဝဲဒၣ်န့ၣ်လီၤ. အဃိဒီးန့ၣ် မုၢ်မဆါတနံၤညါအံၤန့ၣ်န့ၣ် ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်န့ၣ် လၢပတၢ်ဖံးပတၢ်မၤအဂ့ၢ်အကျိၤ, လၢပဖိပလံၤအဂီၢ် ပသုးပကျဲၤပကတဲာ်ကတီၤတၢ်အဂ့ၢ်အကျိၤ, လီၤဆီဒၣ်တၢ်လၢပထူဂ့ၢ်ယွၤကျိၤ ပသူၣ်ဂ့ၢ်သးကျိၤသ့ၣ်တဖၣ်အပူၤန့ၣ်န့ၣ် အလီၢ်အိၣ်ဝဲဒၣ်လၢ ပကဘၣ်ပာ်ဒိၣ်ပာ်ကဲတၢ်ဆၢကတီၢ်န့ၣ်လီၤ. တၢ်ဆၢကတီၢ်န့ၣ် ပကဘၣ်သူအီၤအိၣ်ခီအိၣ်ပညီ, ပတဘၣ်မၤလၢာ်အီၤကလီကလီဘၣ်န့ၣ် မ့ၢ်တၢ်လၢအဟ့ၣ်ဒုးသ့ၣ်နီၣ်ထီၣ်ပှၤလၢမုၢ်ဂီၤနၣ်ရံၣ်အံၤန့ၣ်လီၤ. တၢ်ဂ့ၢ်ခံဘီတဘီန့ၣ် ကဲထီၣ်ပှၤဟးဂီၤဖိတဂ့ၤ, စဒၣ် ကဲထီၣ်ပှၤဟးဂီၤဖိတဂ့ၤ. ဖဲအံၤန့ၣ်န့ၣ် လံာ်တၢ်ကတိၤဒိ အဆၢဖးဒိၣ် 6 အဆၢဖိ 16 န့ၣ်, လံာ်တၢ်ကတိၤဒိ အဆၢဖးဒိၣ် 6 အဆၢဖိ 16 န့ၣ် ပာ်ဖျါထီၣ်တံၢ်ဃာ် ပှၤဟးဂီၤဖိအက့ၢ်အဂီၤသ့ၣ်တဖၣ်န့ၣ်အိၣ်ဝဲဒၣ်လီၤ. လံာ်တၢ်ကတိၤဒိအဆၢဖးဒိၣ် 6 အဆၢဖိ 17 ဒီးဆူညါ, ပှၤအမဲာ်အိၣ်ထီၣ်ထီ, ပှၤအပျ့ၤလၢအကတိၤတၢ်ကဘျံးကဘျၣ်, ဒီးပှၤအစုလၢအလူလီၤတၢ်သွံၣ်လၢအတၢ်ဒဲးဘးတအိၣ်ဘၣ်, ပှၤအသးလၢအကူၣ်တၢ်တိာ်အၢ, ပှၤအခီၣ်လၢအဃ့ၢ်တၢ်ချ့ဆူတၢ်အၢအအိၣ်, ပှၤအုၣ်အသးတတီဘၣ်လၢအကတိၤတၢ်ကဘျံးကဘျၣ်, ဒီးပှၤလၢအထိၣ်အ့ၣ်လိာ်ဆိးက့လိာ်တၢ်လၢဒီပုၢ်ဝဲၢ်အကျါလီၤ. တၢ်အချက်အလက်ဖိဝဲအံၤန့ၣ် မ့ၢ်ဝဲဒၣ်လံာ်တၢ်ကတိၤဒိပာ်ဖျါဝဲဒၣ် ပှၤဟးဂီၤဖိအိၣ်မူဒ်သိးန့ၣ်, အိၣ်ဒီးအတၢ်အိၣ်မူသကဲးပဝး, အတၢ်အိၣ်မူအက့ၢ်အဂီၤ ဒ်သိးန့ၣ်လီၤ. ပဝဲသ့ၣ်တဖၣ် ပတဘၣ်မ့ၢ်ဒ်န့ၣ်ဘၣ်. ပတဘၣ်မ့ၢ်ဝဲဒၣ်ပှၤဟးဂီၤဖိဘၣ်. မ့မ့ၢ်တခီန့ၣ်န့ၣ် လၢတၢ်ပှ့ၤက့ၤအဆၢကတီၢ်တၢ်အိၣ်မူ, တၢ်ဆၢကတီၢ်အိၣ်လုၢ်အိၣ်ပှ့ၤအဂီၢ်န့ၣ် ပကဘၣ်မ့ၢ်ဝဲဒၣ်ပှၤလၢအကူၣ်တၢ်သ့သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဖဲ 1 ၡမူၤအ့လး အဆၢဒိၣ် 25 အဆၢဖိ 3 တုၤလၢ 11 န့ၣ်န့ၣ်, အဝဲန့ၣ်န့ၣ် ပကထံၣ်ဘၣ် ပှၤဟးဂီၤဖိစီၤနၤဘလးအတၢ်အိၣ်မူန့ၣ်လီၤ. စီၤနၤဘလးန့ၣ် ဖဲအဆၢဖိ 3 န့ၣ် တဲဝဲဒၣ်, ဒီးပှၤတဂၤအမံၤန့ၣ်မ့ၢ်စီၤနၤဘလး, ဒီးအမါအမံၤမ့ၢ်နီၢ်အဘံကါယံလးလီၤ. စီၤနၤဘလးမ့ၢ်ပိာ်ခွါ, မ့ၢ်ပှၤအကီ, ဒီးမၤတၢ်အၢ. အဝဲမ့ၢ်ပှၤတဂၤလၢပံာ်ကီ, တအဲၣ်ဟ့ၣ်တၢ်ဘၣ်, တအဲၣ်မၤဂ့ၤမၤဘျုးတၢ်ဘၣ်. အဝဲမ့ၢ်ပှၤတဂၤလၢအမၤတၢ်အၢ. စီၤနၤဘလးအဝဲအံၤန့ၣ်န့ၣ်, ဘၣ်တနံၤန့ၣ် စီၤဒၤဝံးလၢအဝဲဒၣ်ဘၣ်ဃ့ၢ်ပူၤဖျဲးသးလၢသးသမူအပူၤအဂီၢ်အခါ, အဝဲပျၢ်လီၤအပျဲၢ်သ့ၣ်တဖၣ် လၢအကဟဲဃ့တၢ်အီၣ်တၢ်အီတနီၤလၢစီၤနၤဘလးအအိၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ခါဖဲန့ၣ်န့ၣ် စီၤဒၤဝံးဒီးအပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢပှၢ်အပူၤ, လၢစီၤနၤဘလးအတၢ်ဖိတၢ်လံၤအဆၣ်ဖိကီၢ်ဖိသ့ၣ်တဖၣ် လဲၤတုၤဝဲဒၣ်အိၣ်ဝဲဒၣ်အလီၢ်, အပျဲၢ်အဘီၣ်အကုၢ်အပှၤလၢဘၣ်ထိန်းဘၣ်ကျောင်းစ့ၢ်ကီးအိၣ်ဝဲဒၣ်န့ၣ်, တၢ်သ့ၣ်တဖၣ်မ်အသု တၢ်မံလၢ်အၢတအ့ၣ်ဖှီအီၤတန့ၣ်, စီၤဒၤဝံးဒီးအပှၤသ့ၣ်တဖၣ်အံးထွဲကွၢ်ထွဲအီၤလီၤ. လၢအဝဲမၤဂ့ၤမၤဘျုးထွဲကွၢ်ထွဲအီၤလီၤ. လၢအဝဲမၤဂ့ၤမၤဘျုးဘၣ် စီၤနၤဘလးဒ်သိးအံၤ ယမၤသံအီၤ လၢယပှၤတံာ်တာ်ဖိအဂီၢ်န့ၣ်, ဒီးဟ့ၣ်လီၤအီၤလၢပှၤလၢအဟဲလၢလဲၣ်န့ၣ် ယတသ့ၣ်ညါန့ၣ်န့ၣ်, အဝဲဒၣ်န့ၣ် ဘၣ်တၢ်ဟ့ၣ်ပလီၢ်က့ၤအီၤ. စီၤဒၤဝံးန့ၣ် ကလဲၤဒီးကမၤဟးဂီၤကွံာ်အီၤလီၤ. ဘၣ်ဆၣ်ခီၣ်အသးလၢ အဝဲဒၣ်အမါ စီၤနၤဘလးအမါ နီၢ်အဘံကါယံလး အတၢ်ကူၣ်သ့သးဆးအဃိဒီး စီၤနၤဘလးဒုးအီၤန့ၣ် တဘၣ်တၢ်မၤဟးဂီၤအီၤတဘျီဃီဘၣ်. အဝဲန့ၣ်န့ၣ်အိၣ်ဝဲဒၣ်ဒ်အံၤ. အဝဲအံၤန့ၣ်န့ၣ် ပှၤလၢအကတိၤတၢ် ဘူးလပီး ယကၣ်ကၣ် လီၤဆီဒၣ်တၢ် မနုၤမုၢ်သီအၢသီအပူၤန့ၣ် ပှၤဒ်သိးအံၤသ့ၣ်တဖၣ်န့ၣ်န့ၣ် ကွၢ်ဆၢၣ်မဲာ်ဘၣ်ဒီး တၢ်ဟးဂူာ်ဟးဂီၤသ့ဝဲဒၣ်ချ့သဒံန့ၣ် မ့ၢ်တၢ်လၢအဟ့ၣ်ပလီၢ်ပှၤန့ၣ်လီၤ. မ့မ့ၢ်လၢအဂၤတကပၤန့ၣ်န့ၣ် ပကသ့ၣ်နီၣ်ထီၣ်က့ၤ ပှၤဃဲသဲမုၣ်နီၢ်ရၤဃး လၢအအိၣ်လၢဝ့ၢ်ယရံၤဃိတဂၤအဂ့ၢ်တက့ၢ်. ပိာ်မုၣ်တဂၤအံၤန့ၣ် အဝဲဒၣ်န့ၣ် ဘၣ်တၢ်ကွဲးနီၣ်အီၤအမံၤလၢလံာ်စီဆှံအပူၤန့ၣ် လၢပှၤဃဲသဲမုၣ် ဘၣ်ဆၣ်သနာ်က့ အတၢ်မၤဂ့ၤန့ၣ် လၢအဝဲဒၣ်အဒူၣ်အထၢဒီတဒူၣ်ညါ ပူထီၣ်ဖျဲးထီၣ်ဘၣ်လၢတၢ်ဟးဂီၤန့ၣ်လီၤ. တၢ်မၤအသးအီၤန့ၣ် မ့ၢ်ဒၣ်ဒ်အံၤလီၤ. စီၤယိၤၡူ ဖဲလၢအဝဲဒၣ်ကလဲၤနုာ်လီၤဃံးနံၣ်ဝ့ၢ်ယရံၤဃိန့ၣ် အဆိန့ၣ်အဝဲဒၣ်ပျဲလီၤစပၢ်ခံဂၤ လၢအကလဲၤကွၢ်ဟုၣ်ကွၢ်စူၣ်တၢ်လီၤ. ဝ့ၢ်န့ၣ်အိၣ်ဒီးအခိၣ်ဒူဧါ, ပှၤကညီအဂံၢ်အဘါအိၣ်ဆံးအါလဲၣ်, သုးဖိသံၣ်ဖိတရၢန့ၣ် အစုကဝဲၤမၤသးဒ်လဲၣ်, စသည်အားဖြင့် န့ၣ် အဝဲန့ၣ်န့ၣ် စီၤယိၤၡူန့ၣ် ပျဲလီၤအစပၢ်ခံဂၤလဲၤကွၢ်တၢ် စပၢ်ခံဂၤအဝဲန့ၣ် အဝဲသ့ၣ်မ့ၢ်လဲၤနုာ်လီၤလီၤ. လဲၤနုာ်လီၤကရဲကန့ၣ်အီၤန့ၣ် လၢန့ၣ်အီၤန့ၣ် ဝ့ၢ်ယရံၤဃိအီၤန့ၣ်န့ၣ် ပှၤမၤန့ၢ်တၢ်ကစီၣ်လီၤလၢပှၤအံၣ်စရ့လးဖိခံဂၤ ဟဲနုာ်လီၤလီၤ ဆိုတဲ့အကြောင်း အဃိဒီးဖဲလၢပှၤခံဂၤအံၤန့ၣ်န့ၣ် လဲၤတုၤဝဲဒၣ်လၢ အဝဲန့ၣ် နီၢ်ရၤဃး အဟံၣ်န့ၣ်ဘၣ်, အဟံၣ်န့ၣ်န့ၣ်, ဒီးလၢအံၤစ့ၢ်ကီး ယရံၣ်ဃိးအစီၤပၤစၢ် ပျဲလီၤအသုးဖိသ့ၣ်တဖၣ်လၢ အကဟဲဖီၣ်ပှၤခံဂၤအံၤလီၤ. ဘၣ်ဆၣ်သနာ်က့ ပှၤခံဂၤအံၤန့ၣ်န့ၣ် နီၢ်ရၤဃးအဝဲအံၤန့ၣ်န့ၣ် ပာ်ခူသူၣ်အီၤလၢ အဟံၣ်အမူခိၣ်, ပှၤအံၣ်စရ့လးဖိသ့ၣ်တဖၣ်အဟံၣ်န့ၣ် အခိၣ်န့ၣ် flat, တမ့ၢ်ဒ်အံၤစါမ့ၢ်ဘၣ် flat ဒ်န့ၣ် လၢပာ်ခူသူၣ်ဝဲဖဲန့ၣ် ဒီးအိၣ်ဘၢတဂၤလၢခီမး အဒ့ဖိသ့ၣ်တဖၣ် ခီမးန့ၣ် မ့ၢ်ကမၤအသးဒီး ဝဲပအိၣ်န့ၣ် ပကိးလၢတၢ်မနုၤလဲၣ် ကိၣ်ၡီၣ်ဧါ တဘၣ် အိၣ်ဘၢတဂၤဝဲ. ဘၣ်မနုၤအဃိလဲၣ်န့ၣ် ဘၣ်မၤတၢ်ဒ်အံၤလဲၣ်န့ၣ် အဝဲဒၣ်တဲဝဲဒၣ်ဒ်အံၤန့ၣ်လီၤ. ပသ့ၣ်ညါလၢ သုကစၢ်န့ၣ် မ့ၢ်ကစၢ်အဒိၣ်အထီကတၢၢ်တဂၤ, သုဟဲဟးလီၤလၢကီၢ်အဲၤကူပတူးအပူၤကတည်းကန့ၣ် သုခီလီၤအီၤလဲၣ်. သုဟဲခီဂာ်လၢပှၢ်မုၢ်ကနၢန့ၣ်န့ၣ် သုမၤနၢၤကွံာ်ဒုၣ်ဒါသ့ၣ်တဖၣ်ခဲလၢာ် ကစၢ်ယွၤအိၣ်ဒီးသုလီၤ ပသ့ၣ်ညါ. အဃိဒီးခဲအံၤစ့ၢ်ကီး သုမ့ၢ်ဟဲနုာ်လီၤလၢဝ့ၢ်ယရံၣ်ဃိးန့ၣ် ကစၢ်ယွၤကဟ့ၣ်လီၤလၢသုစုပူၤသပှၢ်ကတၢၢ်လီၤ. အဃိဒီးအခဲအံၤန့ၣ် ယပာ်ခူသူၣ်တံၢ်ဃာ်သု, ယမၤဂ့ၤသု, တနံၤဖဲလၢသုဟဲနုာ်လီၤကဒါက့ၤလၢသုကဟံးန့ၢ်ဝ့ၢ်ယရံၣ်ဃိးအဂီၢ်အဃိန့ၣ်န့ၣ်, ယၤဒီးယပၢ်အပှၤဟံၣ်ဖိဃီဖိန့ၣ် လၢယမၤဂ့ၤမၤဘျုးဘၣ်သုဒ်သိးအံၤအဃိ, ပျဲပသးသမူတက့ၢ် ဆိုပြီးတော့ ပိာ်မုၣ်ကူၣ်သ့သးဆးတဂၤအံၤ ကတိၤတံၢ်ဃာ်တၢ်ဒီး ပှၤလၢအဟဲအိၣ်ခူသူၣ်လၢအဟံၣ်ခံဂၤအံၤဒ်န့ၣ်လီၤ. တၢ်အဃိဒီးန့ၣ် ပကထံၣ်ဝဲဒၣ်လၢ လံာ်ယိၤၡူအဆၢဒိၣ် 2, အဆၢဒိၣ် 6 အဆၢဖိ 25 န့ၣ်, အဝဲန့ၣ်စီၤယိၤၡူလဲၤနုာ်လီၤလီၤ ကသိမ်းပိုက်ကွံာ်ဝဲဒၣ်ဝ့ၢ်ယရံၣ်ဃိးလီၤ. ဒီးစီၤယိၤၡူဒုးရၤဃးဒီးအပၢ်အပှၤဟံၣ်ဖိ, ဒီးကယဲၢ်တၢ်အိၣ်ဒီးအီၤလီၤ. စီၤယိၤၡူသ့ၣ်ညါဝဲဒၣ်အပျဲၢ်ခံဂၤ ဘၣ်မၤတံၢ်ဃာ် promise လၢနီၢ်ရၤဃးလီၤ. နီၢ်ရၤဃးန့ၣ် ဒ်ပှၤခံဂၤအံၤမၢအသိးန့ၣ် အဝဲဘၣ်စဲၤလီၤတံၢ်ဃာ် ပျံၤအဂီၢ်ဖိ လုၢ်အဂီၢ်ဖိတဘိလၢတၢ်ပနီၣ်အဂီၢ်. အဃိဒီးဖဲလၢစီၤယိၤၡူဒီးအသုးသ့ၣ်တဖၣ်ဟဲနုာ်လီၤန့ၣ် ထံၣ်တၢ်ပနီၣ်ဝဲအံၤသတးဒီး တမၤသံဟံၣ်တဒူၣ်အံၤဘၣ်, ပျဲပူၤကွံာ်ဝဲအသးသမူလီၤ. အဝဲအံၤန့ၣ် မ့ၢ်ဝဲဒၣ် ပှၤကူၣ်သ့ဒီးပှၤသးဆး ဃဲသဲမုၣ် နီၢ်ရၤဃးအတၢ်ကူၣ်သ့တၢ်သးဆးန့ၣ်လီၤ. မုၢ်မဆါတနံၤညါအံၤန့ၣ် ပအိၣ်ဒၣ်ဖဲပဟံၣ်လီၤ. ပအိၣ်ဒၣ်ဖဲပတၢ်မၤလီၢ်လီၤ. ဘၣ်ဆၣ်ပနၢ်ဖိသ့ၣ်တဖၣ်န့ၣ် ပဘၣ်ဒီနုာ်ဒီနၢ်လီၤ. ပမဲာ်ချံဖိသ့ၣ်တဖၣ်န့ၣ် ပဘၣ်စီၣ်မဲာ်စီၣ်နါလီၤ. တၢ်ကစီၣ်သ့ၣ်တဖၣ်န့ၣ် ဟဲဝဲဒၣ်န့ၣ် တၢ်အိၣ်အသးမၤအသးဒ်လဲၣ်. တၢ်ကစီၣ်အိၣ်ဒ်သိးအံၤအဃိဒီး ယဲယကပလီၢ်သူၣ် ယကပလီၢ်သးဒ်လဲၣ်. အဝဲအံၤန့ၣ်န့ၣ် မ့ၢ်ဝဲဒၣ်ပှၤသးဆးသ့ၣ်တဖၣ် တၢ်မၤအသးအသိး, တၢ်ဟဲအိၣ်ထီၣ်ဝဲဒၣ်အဆ့ၣ်အန့ၣ်အသိးန့ၣ် အဝဲသ့ၣ်န့ၣ် ကူၣ်သ့သးဆးဝဲဒၣ်ဒီး သုးကျဲၤကတဲာ်ကတီၤတၢ်သ့န့ၣ်လီၤ. မုၢ်နံၤမုၢ်သီခဲအံၤန့ၣ် မ့မ့ၢ်လၢ ယဲယသဝီသယဲၢ်ကုန်း သမင်ကုန်းန့ၣ်န့ၣ် အဝဲသ့ၣ်မုၢ်န့ၣ် ဘၣ် ready one plate လီၤတံၢ်ဃာ်အတၢ်ဘိၣ်တၢ်စၢၤ အဘုအဃု ready. ဘၣ်မနုၤအဃိလဲၣ်န့ၣ် အဝဲသ့ၣ်မုၢ်န့ၣ် အိၣ်ဘူးဘူးဖိဒီးဝ့ၢ်သးဘီအဃိဒီး တၢ်ဒုးတၢ်ယၤသ့ၣ်တဖၣ် အိၣ်ထီၣ်ဝဲဒၣ် ဘူးထီၣ်ဘူးထီၣ်အဃိဒီး အဝဲသ့ၣ်ဘၣ်အိၣ်ဒီးတၢ်သးဆးတၢ်သးဖးဒ်န့ၣ်န့ၣ်လီၤ. ကဲထီၣ်လၢပှၤဟးဂီၤဖိတဂ့ၤ. အဃိဒီးန့ၣ် ပမ့ၢ်တဲလၢအ ပြောင်းပြန် န့ၣ် ကဲထီၣ်လၢပှၤကူၣ်တၢ်သ့တက့ၢ်. အဂ့ၢ်ဒ်အံၤ, တၢ်ဆၢကတီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်အအၢအသီအဃိန့ၣ်လီၤ. သၢဘီတဘီ, တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. အဝဲအံၤန့ၣ် မ့ၢ်ဝဲဒၣ်အဆိၣ်လီၤ. ပဝဲပှၤခရံာ်ဖိသ့ၣ်တဖၣ်န့ၣ် ပအိၣ်ဒီးပကစၢ်, ပတမ့ၢ်ပတၢ်ဒၣ်ပဝဲဘၣ်. ပဟဲအိၣ်မူလီၤလၢဟီၣ်ခိၣ်ချၢဝဲအံၤန့ၣ် ပကစၢ်အိၣ်ဒီးဟဲပာ်ပှၤ, ဒီးအိၣ်ဒီးအတၢ်တိာ်အတၢ်ကူၣ်သ့ၣ်တဖၣ်လၢပပူၤ. အဃိဒီးတၢ်တမံၤလၢ်လၢ်န့ၣ် ပကဘၣ်မၤဒ်လဲၣ်, ပကဘၣ်မူဒ်လဲၣ်န့ၣ်န့ၣ် အဝဲန့ၣ်န့ၣ် ပဘၣ်ဃုသ့ၣ်ညါက့ၤ ပကစၢ်ပာ်တံၢ်ဃာ်တၢ်ကူၣ်လၢပပူၤ, ပကစၢ်သုးကျဲၤတံၢ်ဃာ်တၢ်, အဝဲအံၤပဘၣ်ဃုသ့ၣ်ညါလီၤ. ဖဲအံၤန့ၣ်န့ၣ် ဝံဧိၤၡ့အဆၢဒိၣ် 6 အဆၢဖိ 6 စံးဝဲဒၣ်, အဂ့ၢ်ဒ်အံၤ, ဘၣ်ယသးလၢတၢ်သူၣ်ကညီၤသးကညီၤ, ဒီးတမ့ၢ်ဘၣ်လၢတၢ်လုၢ်တၢ်န့ၣ်ဘၣ်. ဒီးဘၣ်ယသးလၢတၢ်သ့ၣ်ညါယွၤ ဒိးန့ၢ်တၢ်လုၢ်မ့ၣ်အူတက့ၢ်လီၤ. ဖဲအံၤန့ၣ်န့ၣ် လံာ်စီဆှံအဆၢဖိအပူၤဝဲအံၤန့ၣ်န့ၣ် အဝဲဒၣ်ထိၣ်သတြီၤတဂၤ တၢ်ဆံးခါ တၢ်လုၢ်မ့ၣ်အူတခါ, လၢအံၤတခီန့ၣ် တၢ်သ့ၣ်ညါယွၤ. အဃိဒီးပဝဲသ့ၣ်တဖၣ်န့ၣ် ပမ့ၢ်ခွဲးခြားစိတ်ဖြားက့ၤအီၤန့ၣ်န့ၣ် တၢ်လုၢ်မ့ၣ်အူန့ၣ် ဘၣ်ဃးဒီး things တၢ် ပစ္စည်း အိၣ်ဝဲဒၣ်ဒီး တစ်နှစ်သုံးလေး numbers ပဂံၢ်အီၤန့ၣ်, လၢအံၤတကပၤအီၤန့ၣ်န့ၣ် တၢ်သ့ၣ်ညါယွၤန့ၣ် ဘၣ်ဃးဝဲဒၣ်ဒီးသး, ပသးအကံၢ်အစီ တၢ်ဆံးခါန့ၣ်အိၣ်ဝဲဒၣ်. ကစၢ်ယွၤန့ၣ် ထုးလီၤတဲဝဲဒၣ် ပွင့်ပွင့်လင်းလင်း ရှင်းရှင်းလင်းလင်း ဖိလီၤ. တၢ်ဟ့ၣ်တၢ်မၤဘူၣ် တကထိတကလး အကလီၢ် 10 တစ်နှစ်သုံးလေး လၢအဖျါလၢခိန့ၣ် အဝဲဒၣ်တကဲဝဲ ထဲသိးဒီး တၢ်သ့ၣ်ညါအီၤဘၣ်. သးလၢအအိၣ်ဒီးတၢ်သ့ၣ်ညါယွၤန့ၣ် ကစၢ်ယွၤကဲဝဲအဒိၣ်ကတၢၢ်လီၤ. အဝဲပမ့ၢ်တဲလၢ ပှၤကူပှၤကညီအကျိာ်အကျဲန့ၣ် အိၣ်ဝဲဒၣ်ဒ်န့ၣ်န့ၣ်လီၤ. အဃိဒီးန့ၣ်န့ၣ် ပကထံၣ်ဘၣ်လၢလဲၣ်, လံာ်စီဆှံအပူၤန့ၣ် ပဘၣ်တၢ်သိၣ်လိပှၤ ခဏခဏလီၤ, ကဒဲကဒဲလီၤ. စီၤယိၤသးဖိန့ၣ်န့ၣ် လၢအသးစၢ်လံၤလံၤကတည်းကန့ၣ် အဝဲသ့ၣ်ညါထူသ့ၣ်ညါယွၤလီၤ. အဝဲဒၣ်န့ၣ် ဘၣ်တၢ်ကလံၣ်န့ၢ်အီၤလၢအကစၢ်မုၢ်လီၤ. ဘၣ်ဆၣ်အဝဲတဲဒ်လဲၣ်, ယကမၤတၢ်အၢတမံၤအံၤဒီး မၤဟးဂီၤဘၣ်, မၤတမုာ်ဘၣ် ယကစၢ်န့ၣ် ကသ့ဝဲဒ်လဲၣ် ဆိုပြီးတော့ န့ၣ် အိၣ်ဝဲဒၣ်ဒ်န့ၣ်လီၤ. အခီပညီန့ၣ်န့ၣ် ဟီၣ်ခိၣ်အဂ့ၢ်အကျိၤ, ဟီၣ်ခိၣ်အတၢ်ဘျုးတၢ်ဖှိၣ်သထဲန့ၣ်န့ၣ် အဝဲတအဲၣ်ဒိးမၤဘၣ်ဒိဆါ အကစၢ်လၢအဘူၣ်ထီၣ်ဘါထီၣ်ဝဲတဂၤ အတၢ်နာ်န့ၢ်အီၤဘၣ်. အဝဲအတၢ်အဲၣ်ကစၢ်ယွၤန့ၣ် ဒိးန့ၢ်ဒံးဟီၣ်ခိၣ်အတၢ်ထုးန့ၢ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးလီၤ. တနံၤညါအံၤန့ၣ်န့ၣ် ပကမၤသ့ၣ်နီၣ်ထီၣ်သကိးပသးလၢ မုၣ်ကမဲအတိၢ်ခံဘ့ၣ်အဂ့ၢ်န့ၣ်လီၤ. အိၣ်ဝဲဒၣ်လၢတနွံညါအံၤ ပဝဲပ Sunday School lesson အပူၤအဃိဒီး န့ၣ်န့ၣ် ပကမၤလိသကိးအီၤတစဲးန့ၣ်လီၤ. အဝဲန့ၣ်ဖျါဝဲဒၣ်ဖဲလံာ်မၤကူးအဆၢဒိၣ် 12 အဆၢဖိ 41 ဒီးတုၤလၢ 44 န့ၣ်လီၤ. လံာ်မၤကူးအဆၢဖးဒိၣ် 12 အဆၢဖိ 41 ဒီးတုၤလၢ 44 န့ၣ်လီၤ. ဒီးယ့ၣ်ၡူးဆ့ၣ်နီၤသဃီဒီးစ့ပာ်ဖှိၣ်အလီၢ်ဒီး ကွၢ်ဝဲလၢပှၤဂီၢ်မုၢ်ခဲလၢာ် တ့ၢ်လီၤတိၢ်လၢတၢ်ပာ်ဖှိၣ်အလီၢ်အပူၤလီၤ. ဒီးပှၤအထူးအတီၤအါဂၤတ့ၢ်လီၤဝဲလၢအအါလီၤ. ဒီးပှၤမုၣ်ကမဲအဖှီၣ်အယာ်တဂၤဟဲဝဲ, ဒီးတ့ၢ်လီၤကးခံဘ့ၣ်လၢအမ့ၢ်တိၢ်တဘ့ၣ်လီၤ. အဝဲအံၤန့ၣ် ကွၢ်ဆါကဲး, ပှၤကဲဒိၣ်ကဲပှၢ်သ့ၣ်တဖၣ် ဟဲပၢနုာ်လီၤတၢ်မၤဘူၣ်လၢ တၢ်မၤဘူၣ်အဒၢအပူၤလၢတၢ်လုၢ်ဟံၣ်န့ၣ် တိၢ်သရၢအါကံလီၤ. မ့မ့ၢ်ပှၤဖှီၣ်ပှၤယာ်မုၣ်ကမဲတဂၤ ဟဲပၢနုာ်လီၤဝဲ တိၢ်ဖိခံဘ့ၣ်လီၤ. ဖဲန့ၣ်န့ၣ် ကစၢ်ယ့ၣ်ၡူးဟ့ၣ်ဝဲဒၣ် comment ဒ်လဲၣ် ပကကွၢ်န့ၣ်လီၤ. ဒီးကိးန့ၢ်အပျဲၢ်အဘီၣ်ဆူအအိၣ်ဒီးစံးဘၣ်အီၤ, ယစံးဘၣ်သုတီတီလၢ ပှၤလၢအတ့ၢ်လီၤတၢ်လၢတၢ်ပာ်ဖှိၣ်အလီၢ်ပူၤန့ၣ် ပှၤမုၣ်ကမဲအဖှီၣ်အယာ်တဂၤအံၤ တ့ၢ်လီၤတၢ်အါန့ၢ်အဝဲသ့ၣ်ခဲလၢာ်တက့ၢ်လီၤ. နမ့ၢ်ဒွးအီၤလၢသင်္ချာန့ၣ်န့ၣ် ဒင်္ဂါကလေးနှစ်ပြားလၢ လၢအံၤအီၤန့ၣ် တိၢ်သ့ၣ်တဖၣ်န့ၣ် ကအိၣ်အကလီၢ် 10 ယၤန့ၣ် ဒင်္ဂါနှစ်ပြားန့ၣ် အါန့ၢ်ဒံးတၢ်တရၢန့ၣ် နနၢ်ပၢၢ်တသ့ဧၢ, နနၢ်ပၢၢ်တသ့ဧၢ. ဘၣ်ဆၣ်သနာ်က့န့ၣ် ကစၢ်ခရံာ် အဝဲဒၣ်ဆ့ၣ်ဝဲဒၣ်တၢ်အဒိၣ်တၢ်အအါန့ၣ်လၢ မနုၤအဖီခိၣ်လဲၣ်. မ့မ့ၢ်ပိာ်မုၣ်တဂၤအံၤလၢအတၢ်တလၢဘၣ်အပူၤန့ၣ် တ့ၢ်လီၤဖဲဒၣ်တၢ်လၢအအိၣ်ဒီးအီၤခဲလၢာ်လီၤ. တပာ်တ့ၢ်ဝဲလၢအဂီၢ်နီတစဲးဘၣ်. ယမ့ၢ်တအီၣ်ဘၣ်စၢ် တဘၣ်မနုၤမးဘၣ်, ယဂီၢ်တလိၣ်ဘၣ်. ယကဟ့ၣ်ကစၢ်ယွၤခဲလၢာ်. ဘၣ်သ့ၣ်သ့ၣ်အဝဲဒၣ်ကနၣ်လီၤ. ယဟ့ၣ်စၢ်မ့ၢ်က့ ကစၢ်ယွၤကဟ့ၣ်က့ၤယၤအါန့ၢ်တၢ်ဝဲန့ၣ်. အဃိဒီးန့ၣ် တၢ်အအါ တၢ်အစှၤဝဲန့ၣ်န့ၣ် ကစၢ်ခရံာ်ဂံၢ်ဝဲဒၣ်လၢမနုၤအဖီခိၣ်လဲၣ်. လၢတၢ်အဲၣ်ကစၢ်ယွၤအဖီခိၣ်, တၢ်နာ် တၢ်စူၢ်တၢ်နာ် ကစၢ်ယ့ၣ်ၡူးခရံာ်အဖီခိၣ်လီၤ. တမ့ၢ်လၢ numbers 1, 2, 3, 10,000 တမ့ၢ်ဒ်န့ၣ်ဘၣ်. တၢ်ကတိၤလၢခံ, ယဟဲချ့ချ့လီၤ. ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤဒီး, ဟံးဃာ်တၢ်အိၣ်ဒီးနၤတက့ၢ်. လီၣ်ဖျါအဆၢဖးဒိၣ် 3 အဆၢဖိ 11. အဝဲန့ၣ်န့ၣ်မ့ၢ်ကစၢ်ခရံာ်အတၢ်ဟ့ၣ်သ့ၣ်နီၣ် ဟ့ၣ်ပလီၢ်ပှၤ ဘၣ်ဃးတၢ်ဆၢကတီၢ်န့ၣ်လီၤ. ကစၢ်ခရံာ်ကဟဲက့ၤန့ၣ် အဝဲဟ့ၣ်တဂၤ promise န့ၣ်အိၣ်ဝဲဒၣ်ဖဲ 1 သ့းစၤလနံ အဆၢဒိၣ် 4 အဆၢဖိ 16, 17 န့ၣ် အိၣ်ဝဲဒၣ်ဖဲန့ၣ်, အန့ၣ် the second coming of Jesus Christ ပကိးဒ်န့ၣ်အီၤလီၤ. ဝံၤဒီး တၢ်စိာ်ထီၣ် တၢ်ထုးထီၣ် ပကိးဒ်န့ၣ်အီၤလီၤ. ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲကဟဲက့ၤလီၤဝဲဒၣ် ကအိၣ်စ့ၢ်ကီးဒီး အန့ၣ် မူခိၣ်ကလူးအခိၣ်သ့ၣ်တဖၣ် အိၣ်လၢကွဲၤ ကအူထီၣ်ကွဲၤဒီးကမၤသီၣ်တၢ်အကလုၢ်, ဖဲန့ၣ်န့ၣ် ပှၤလၢအသံတ့ၢ်လၢကစၢ်ခရံာ်အပူၤသ့ၣ်တဖၣ်, ပှၤလၢအစူၢ်က့ၤနာ်က့ၤကစၢ်ခရံာ်လၢတၢ်မ့ၢ်တၢ်တီဒီးသံလံသ့ၣ်တဖၣ်န့ၣ် ကဂဲၤထၢၣ်က့ၤလၢတၢ်သံအပူၤအီၤန့ၣ်လၢအဆိ, မ့ၢ်ဝံသးပှၢ် ပှၤလၢအတသံဒံးဘၣ် ပှၤလၢအမူဒံးသ့ၣ်တဖၣ်အီၤန့ၣ်န့ၣ် ကဆၢထၢၣ်ကဘၣ်တၢ်စိာ်ထီၣ်စ့ၢ်ကီးအီၤ, ဒီးလၢကလံၤကျါန့ၣ်န့ၣ် ပှၤသံအီၤ ပှၤလၢအမူဒံးအီၤသ့ၣ်တဖၣ်န့ၣ် ကပာ်လီၤအသးဒီး ကစၢ်ခရံာ်ကစိာ်ထီၣ်အဝဲသ့ၣ်ဒီး ကလဲၤဝဲဒၣ်ဆူကစၢ်ခရံာ်ကတဲာ်ကတီၤတၢ်အလီၢ်လီၤ. အဝဲန့ၣ်န့ၣ် လံာ်စီဆှံတဲဝဲဒၣ်, ဘၣ်ဆၣ်သနာ်က့န့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ပကဘၣ်အိၣ်တ့ၢ်ဃာ်ပသး ready လၢ ကစၢ်အဝဲကအူလီၤ ဒီးကဟ့ၣ်အချက်ပေး ဒီးကဟဲလီၤဒီးကစိာ်ထီၣ်န့ၣ် အဝဲသ့ၣ်တဖၣ်န့ၣ် ပကဘၣ်အိၣ်တ့ၢ်ဃာ် ready, အိၣ်တ့ၢ်ဃာ် ready အဝဲအံၤန့ၣ်န့ၣ်န့ၣ် ပမ့ၢ်ကတိၤက့ၤလၢ ပှ့ၤက့ၤအဆၢကတီၢ်တက့ၢ်န့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ တၢ်ဆၢကတီၢ်န့ၣ် ပ ready တ့ၢ်ဃာ် ပခီၣ်တ့ၢ်ဃာ်အဆင်သင့်, ဒ်န့ၣ်အသိးန့ၣ်န့ၣ် ပတမ့ၢ်ပှၤဟးဂီၤဖိဘၣ်, ပအိၣ်ဒီးတၢ်ပီၢ်ယၢ်လီၤက့ၤပသးဒီး ပဃၣ်က့ၤပသးဆူကစၢ်ယွၤအအိၣ်ဒီး ပကဲထီၣ်လၢပှၤကူၣ်သ့သးဆးသ့ၣ်တဖၣ်လံ. လီၤဆီဒၣ်တၢ်န့ၣ်န့ၣ် ပဃုထံၣ်သ့ၣ်ညါကစၢ်ယွၤအသဘောထား အတၢ်ဘၣ်အသးလၢကစၢ်ယွၤအကလုၢ်ကထါလံာ်စီဆှံပူၤအဃိ ပမ့ၢ်ပဝဲဒၣ်ပှၤသ့ၣ်တဖၣ်လၢ ready လၢတၢ်ဂ့ၢ်သၢဘီန့ၣ် သတးဒီးကစၢ်ခရံာ်ဟဲက့ၤလီၤ ဒီးကိးတၢ်အါစိာ်ထီၣ်တၢ်အပူၤန့ၣ် ပဝဲလၢပ ready သ့ၣ်တဖၣ်အံၤစ့ၢ်ကီးန့ၣ်န့ၣ် ပကပာ်ထီၣ်ပဝဲဒၣ်. အဂ့ၢ်ဒ်အံၤန့ၣ် ပဝဲပှၤခရံာ်ဖိဘၣ်မနုၤ ပစူၢ်က့ၤနာ်က့ၤကစၢ်ခရံာ်လဲၣ်. ပအဲၣ်ဒိးလဲၤတုၤဘၣ်ဆူကစၢ်ယွၤအဂီၤထံးအဃိန့ၣ်တမ့ၢ်ယဲ, မ့ၢ်ဒ်န့ၣ်သၢပျၢၤန့ၣ် အလီၢ်အိၣ်ဝဲဒၣ်ဒီးအကါဒိၣ်ဝဲဒၣ်လၢ ပကဘၣ်ပာ်ဃုာ်လၢတၢ်စိာ်ထီၣ်ဝဲန့ၣ်အပူၤ ဒီးပကတုၤဘၣ်လၢကစၢ်ယွၤအအိၣ်န့ၣ်လီၤ. မုၢ်နံၤမုၢ်သီသ့ၣ်တဖၣ်န့ၣ်န့ၣ် အအၢအသီလီၤ. မုၣ်ကီၤလံၢ် ထောင် တဂၤ ထောင်ချောက် သ့ၣ်တဖၣ်န့ၣ် အကလုာ်ကလုာ်အမျိုးမျိုးလီၤ. နမ့ၢ် ယမ့ၢ်တဲလီၤယသးလၢပသန့ၤပသးလၢကစၢ်ယွၤဘၣ်ဆၣ် နာ်နံၤလီၤပသးတဂ့ၤ. မုၣ်ကီၤလံၢ်ယွ့ဝဲဒၣ်ပှၤလၢအဂ့ၤ ပှၤလၢအဖျဲး ပှၤလၢအသ့ၣ်ညါထူသ့ၣ်ညါယွၤမးန့ၣ် အဝဲဒၣ် ထောင် တဂၤဝဲ ထောင်ချောက် န့ၣ်သ့. အဃိသတးဒီးန့ၣ်န့ၣ် ပှ့ၤက့ၤအဆၢကတီၢ်တက့ၢ်. အိၣ်မူဒ်ပှၤဟးဂီၤဖိသ့ၣ်တဖၣ်အသိးတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. တၢ်ဘျုးဒိၣ်မးန့ၣ်လီၤ.